ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် သုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ်နီၢ် တၢ်ဂ့ၢ်လၢပအဲၣ်ဒိးဒုးကနၣ်သုန့ၣ်ဒီးမ့ၢ်ဝဲဒၣ်ဘၣ်ဃးဒီးလၢအဝဲအံၤနီၢ် DKBA နီၢ် ဖုဘိၤဘံၣ်အပှၤသုးခိၣ်ဖိတဂၤနီၢ် အဝဲတၢ်ပာ်ဖျါ ဘၣ်ဃးဒီးလၢမုၢ်မဆါနံၤအံၤနီၢ် ပှၤထံၣ်တၢ်လၢအဝဲသ့ၣ်အဖီခိၣ် ပှၤပဲာ်အၢပဲာ်သီအဝဲသ့ၣ် ပှၤတဲအဝဲသ့ၣ်နီၢ် အဝဲနီၢ်ကစၢ်ဒၣ်ဝဲနီၢ် ခီဖျိလၢ ပှၤတဲအဝဲသ့ၣ်တဖၣ်အါတလၢအဃိန့ၣ်နီၢ် အဝဲတကတီၢ်န့ၣ်ဒီး အဝဲသ့ၣ်န့ၣ်ဒီးပာ်ဖျါထီၣ်က့ၤဝဲဒၣ် အဝဲသ့ၣ်အတၢ်တူၢ်ဘၣ်စ့ၢ်ကီးနီၢ်. ဒီးတၢ်ကစီၣ်ဝဲန့ၣ်နီၢ် ယဟံးန့ၢ်ဝဲဒၣ်လၢ Karen Breaking News နီၢ် အ video clip ဖိတခါနီၢ်. ဘၣ်မနုၤလဲၣ်နီၢ် နမ့ၢ်ကနၣ်န့ၢ်အီၤထံထံန့ၣ်ဒီး နကပဲာ်ထံနီၤဖးက့ၤနီၢ် နကသ့ၣ်ညါန့ၢ်ဝဲဒၣ်တၢ်ဆၢခဲလၢာ်လီၤနီၢ်. ဒီးမ့မ့ၢ်လၢယၤတဂၤနီၢ် ယတၢ်ပဲာ်ထံနီၤဖးန့ၣ်နီၢ် ဘၣ်မနုၤလဲၣ် DKBA သ့ၣ်တဖၣ်န့ၣ်နီၢ် အဝဲသ့ၣ်န့ၣ်ဒီးတကတီၢ် အဝဲသ့ၣ်အိၣ်ဒၣ်လၢသုးက့နွံနီၢ် အဝဲသုးက့နွံန့ၣ်နီၢ် တကတီၢ်အံၤ ခီဖျိလၢသုးက့နွံသ့ၣ်တဖၣ်န့ၣ်ဒီး တမ့ၢ်ပှၤသ့ၣ်တဖၣ်လၢ ဒုးတၢ်ပၢၢ်ဆၢတၢ်လၢအပှၤကလုာ်အဂီၢ်ဘၣ်နီၢ် အဝဲသ့ၣ်န့ၣ်ဒီးမၤတၢ်လၢမုၢ်ကျိၤဝဲၤကွာ်အဃိန့ၣ်နီၢ် တၢ်ဒုးတၢ်ယၤတအိၣ်ဘၣ်နီၢ်. ဒီးပှၤအါဒံအါဂၤန့ၣ်ဒီး ပဲာ်ထံနီၤဖး တဲအၢတဲသီဝဲဒၣ်လၢ DKBA သ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်လၢ အဒုးတၢ်ဘၣ်နီၢ် အဝဲတမ့ၢ် DKBA တဖုလၢ အဝဲ ဘိၣ်စတံဒၣ်ပှၤတမ့ၢ်ဘၣ်နီၢ် အဝဲဘၣ်ဃးဒီးလၢ DKBA ခွဲးထုတ်နီၢ် ပှၤထုးဖးသးတဖုလၢမ့ၢ် ဘိၣ်ဘံၣ်ဘိၣ်ကၠီၤသၢသ့ၣ်အပှၤနီၢ် အဝဲအံၤ ဘၣ်မနုၤလဲၣ် ခီဖျိလၢပခိၣ်ပနၢ်သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်မၤအီၣ်မုၢ်ကျိၤဝဲၤကွာ်နီၢ် ဒီးပကကွၢ်ကဒါက့ၤအပူၤကွံာ်နီၢ် လၢတၢ်ကဲထီၣ်သးဒီးအဝဲသ့ၣ် ဖဲလၢအဝဲသ့ၣ်အိၣ်ကိၤလၤဝါတၢ်လူၤနီၢ် ပယီၤလဲၤခးအဝဲသ့ၣ်နီၢ် ဒီးအဝဲသ့ၣ်ခးဆၢလီၢ်ခံန့ၣ်နီၢ် အဝဲန့ၣ်ဒီး သုးက့နွံအပှၤမ့ၢ်ဂ့ၤနီၢ် DKBA BGF ဘၣ် ပယီၤသ့ၣ်အပာ်ဖှိၣ်သးလဲၤခးဖှိၣ်အဝဲသ့ၣ်နီၢ် ဘၣ်ဆၣ်ဒီးနီၢ် အဝဲသ့ၣ်န့ၣ်ဒီးအိၣ်မူတုၤလၢကတီၢ်ဒံး ဒီး တကတီၢ်န့ၣ်နီၢ် အဝဲသ့ၣ်န့ၣ်ဒီး တဒုးတၢ်ဒံးဘၣ် ဘၣ်မနုၤလဲၣ် အဝဲသ့ၣ်အိၣ်တၢ်လီၢ်န့ၣ်နီၢ် ပယီၤတအိၣ်ဒံးဘၣ် အဝဲသ့ၣ်မ့ၢ်ဟဲလီၤန့ၣ်ဒီး တိဆိနီၢ် ကတိဝဲဒၣ်လၢပှၤကညီနီၢ် အဃိန့ၣ် အဝဲသ့ၣ်ကဘၣ်ဒုးဆိဝဲဒၣ်ပှၤကညီ လၢတၢ်ဂ့ၢ်ဝဲန့ၣ်အဃိန့ၣ်နီၢ် အဝဲန့ၣ်ဒီး တစးထီၣ်တၢ်ဒုးဒံးဘၣ်နီၢ် ဘၣ်မနုၤလဲၣ် သုးက့နွံမ့ၢ်စးထီၣ်တၢ်ဒုးန့ၣ်နီၢ် အဝဲသ့ၣ်န့ၣ်ကဟူးဂဲၤဝဲနီၢ် လၢယၤတဂၤအံၤတၢ်ထံၣ် ဘၣ်မနုၤလဲၣ် အဝဲသ့ၣ်မ့ၢ်ဟူးဂဲၤဒုးတၢ်ခဲခဲန့ၣ်နီၢ် သုးက့နွံသ့ၣ်တဖၣ်န့ၣ်နီၢ် လၢအမ့ၢ်ပှၤသ့ၣ်တဖၣ်မၤသကိးတၢ်ဒီးပယီၤ လၢအမ့ၢ်မၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် မ့ၢ်ဒုးတၢ်ဒီးအဝဲသ့ၣ်န့ၣ် ကဘၣ်ဒီးတၢ်လဲၤဒုးဖှိၣ်အဝဲသ့ၣ်နီၢ် အဝဲအီၤဒုးဒီး ဒ်လဲၣ်ဂ့ၤဒ်လဲၣ်ဂ့ၤတမံၤတမံၤဂ့ၤနီၢ် အဝဲမ့ၢ်ဒၣ်လၢယၤတဂၤ ယတၢ်ထံၣ်ယတၢ်ပာ်ဖျါနီၢ် ယတၢ်ပဲာ်ထံနီၤဖး ဒီးသုဝဲစ့ၢ်ကီးသုအိၣ်ဒီးသုတၢ်ပဲာ်ထံနီၤဖး သုတၢ်ထံၣ်သုတၢ်ဆိကမိၣ်နီၢ် သုကနၣ်န့ၢ်ဝဲဒၣ်ဘၣ်ဃးဒီး video clip ဖိတခါအံၤနီၢ် ကနၣ်မ့ၢ်ဝံၤန့ၣ်နီၢ် သုကွဲးလီၤဝဲဒၣ်ဘၣ်ဃးဒီးလၢသုတၢ်ထံၣ် သုတၢ်ပာ်သူၣ်ပာ်သး သုတၢ်ပဲာ်ထံနီၤဖးသ့ၣ်တဖၣ်နီၢ် အဝဲဆၢထံၣ်လၢသုကကွဲးလီၤ comment နီၢ် ဘၣ်မနုၤလဲၣ် သုအိၣ်ဒီးသုတၢ်ထံၣ်သုတၢ်ပဲာ်ထံနီၤဖးကိးဒံနီၢ်ဒဲးလီၤနီၢ် ဒီးအဝဲသ့ၣ်တဲစ့ၢ်ကီးဒၣ်နီၢ် ပှၤကညီလၢပှၤမၤတၢ်ကစီၣ်သ့ၣ်တဖၣ်န့ၣ်နီၢ် ကပဲာ်အၢပဲာ်သီအဝဲသ့ၣ်နီၢ် အဝဲအီၤဒုးဒီး အဝဲသ့ၣ်နီၢ်ကစၢ်ဒၣ်ဝဲတကတီၢ်န့ၣ်ဒီး ပာ်ဖျါထီၣ်က့ၤဝဲဒၣ် တၢ်လၢအဝဲသ့ၣ်တူၢ်ဘၣ်ဝဲနီၢ် ဒီးအဝဲသ့ၣ်ပာ်ဖျါထီၣ်စ့ၢ်ကီးဝဲဒၣ် တၢ်လၢအဝဲသ့ၣ် တၢ်အိၣ်လၢအသူၣ်ကံၢ်သးလၢပူၤသ့ၣ်တဖၣ်မ့ၢ်နီၢ် ဘၣ်မနုၤအဝဲသ့ၣ်န့ၣ်ဒီး ခီဖျိလၢပှၤတဲအီၤအါတလၢအဃိန့ၣ်ဒီး အဝဲသ့ၣ်န့ၣ်ဒီး အဲၣ်ဒိးဟ့ၣ်ထီၣ်က့ၤဝဲဒၣ်အဝဲသ့ၣ်အတၢ်ထံၣ်စ့ၢ်ကီးနီၢ် ဒီးအဝဲအံၤ တကတီၢ်အံၤ ယကဒုးလီၤနုာ်ကနၣ်သု သုကနၣ်နီၢ်ထံထံဆးဆးဒီး သုကသ့ၣ်ညါထွဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢလၢပှဲၤပှဲၤနီၢ် အဝဲ video clip ဖိတက့ၢ် ဘၣ်သ့ၣ်ကထီ ဘၣ်ဆၣ်ဒီးသုမ့ၢ်ကနၣ်န့ၣ်ဒီး ကကဲထီၣ်တၢ်ဂံၢ်တၢ်ဘါ ကကဲထီၣ်ဝဲဒၣ် တၢ်ကဲဘျုးကဲဖှိၣ်လၢသုဂီၢ် ဒီးသုကသ့ၣ်ညါအါထီၣ်တၢ်တဘျုးမံၤန့ၣ်လီၤနီၢ် ခဲအံၤသုနုာ်လီၤကနၣ်သ့လံနီၢ် ဆိချ့ ဂီၤနံၤဟါနၤလၢကွၢ်ဒဲးနီၢ် ဝဲဒၣ်ယပှၤကလုာ်ကညီဖိ လၢ ထံချၢကီၢ်ချၢ လၢဝ့ၢ်ဒိၣ်ဘီကီး လၢထံလီၢ်ကီၢ်ပူၤကိးဂၤဒဲး တနံၤညါအံၤအဲၣ်ဒိး ဆၢကတိၤတဲ သကိးတၢ်ဒီးယပုၢ်ဝဲၢ်ဖိ ဒီးယကမျၢၢ် ဒီးယပှၤကလုာ်သ့ၣ်တဖၣ် ကိးဂၤဒဲးနီၢ် ဝဲဒၣ်လၢမုၢ်မဆါတနံၤညါအံၤန့ၣ် အဝဲဒၣ်ယကအဲၣ်ဒိးတဲတၢ်တစဲးဖိနီၢ် အနီၢ်ကီၢ်ဒုန့ၣ် ပတတဲတၢ်ဘၣ်ဖးယံာ်လံ ဘၣ်ဆၣ်သနာ်က့သ့ၣ်န့ၣ် တမ့ၢ်လၢပအဲၣ်ဒိးတဲတၢ်တမ့ၢ်ဘၣ် တမ့ၢ်လၢပတဲတၢ်မုာ်တမ့ၢ်ဘၣ် ဘၣ်ဆၣ်သနာ်က့သ့ၣ်န့ၣ် ခီဖျိလၢ ပဘၣ်နၢ်ဟူနၢ်ပှ့ၤတၢ်ဒီး ပဘၣ်တူၢ်တၢ်သ့ၣ်တဖၣ်အံၤ အါလံအဃိသတးဒီး လၢမုၢ်မဆါတနံၤညါ အဲၣ်ဒိးတဲ ဘၣ်စဲထွဲက့ၤတၢ်ဂ့ၢ်တၢ်ကျိၤတစဲးနီၢ် ပယအဲၣ်ဒိးတဲနီၣ်ဂံၢ်တၢန့ၣ် ဘျးစဲသးဒီး တၢ်ကစီၣ်သန့သ့ၣ်တဖၣ် ကိးဂၤဒဲး, သုအိၣ်လၢအယံၤ, သုမ့ၢ်ဃုတၢ်ကစီၣ်, သုမ့ၢ်တဲလီၤတၢ်သ့ၣ်တဖၣ်န့ၣ် သုဃုသ့ၣ်ညါဝဲ မ့ၢ်လီၤတံၢ်ထံဆး ဝံၤလီၤန့ၣ် သုနဲၣ်ဒီးအမိၢ်လံၤဖံပှၢ် ဝံၤလီၤန့ၣ် တၢ်တဲန့ၣ် ဆၢကတီၢ်ခါန့ၣ်န့ၣ် တဲတၢ်မ့ၢ်သ့ လၢတၢ်ကစီၣ်သန့ကစၢ် အတၢ်ပိၢ်တၢ်တဲအဃိသတးန့ၣ် ပှၤအါဂၤကနၣ်ဝဲမ့ၢ်တသ့ဘၣ်န့ၣ် အကဲတၢ်လီၤမုၢ်လီၤဖး ကဲတၢ်အ့ၣ်လိာ်ဆိးက့ ကဲထီၣ်တၢ်တဂ့ၤဘၣ်လၢ ပပှၤကလုာ် ကညီဖိအကျါ ယအဲၣ်ဒိးတဲန့ၣ် ဆၢကတီၢ်မုၢ်မဆါတနံၤညါ တမ့ၢ်လၢပဘၣ်အ့ၣ်လိာ်သးဆၢကတီၢ်တမ့ၢ်ဘၣ်. တမ့ၢ်လၢပဘၣ်တဲအါလိာ်သးဆၢကတီၢ်တမ့ၢ်ဘၣ်. ဆၢကတီၢ်ခါန့ၣ် ပဘၣ်အဲၣ်လိာ်သးဒီး ပဘၣ်နၢ်ပၢၢ်လိာ်ပသးဒီး ပကဘၣ်မၤသကိးဃုာ်ဒၣ်လၢအဂ့ၤကတၢၢ် ယအဲၣ်ဒိးတဲန့ၣ် ဘၣ်ဆၣ်သနာ်က့သ့ၣ်န့ၣ် ယအဲၣ်ဒိးတဲန့ၣ် တၢ်လၢပတၢ်ပိၢ်တၢ်တဲန့ၣ် ပတလိၣ်တဲအါန့ၢ်ဒံးပမၤတၢ်တဂ့ၤ. ဘၣ်မနုၤလဲၣ် ပတဲတၢ်န့ၣ် မ့ၢ်အါန့ၢ်ဒံးပမၤတၢ်ဘျီဒုန့ၣ် ပတၢ်ဖံးတၢ်မၤသ့ၣ်တဖၣ်န့ၣ် အတကဲထီၣ်တၢ်နီတမံၤဘၣ်. အလုၢ်အပှ့ၤတအိၣ်ဘၣ်. တချုးလၢပတဲဒံးဘၣ်န့ၣ် ပကဘၣ်မၤဆိဝဲ, ပမၤမ့ၢ်ဝံၤမး ပတဲဝဲ, မ့ၢ်ဧါ. ပမၤတန့ၢ်တၢ်နီတမံၤ ပတဲမးမနုၤလဲၣ်, မ့ၢ်ဧါ. တၢ်ဃိသတးန့ၣ် ယအဲၣ်ဒိးလၢ ယပုၢ်ဝဲၢ်ဖိယပှၤကလုာ် လၢမုၢ်မဆါတနံၤညါန့ၣ် သုကနၢ်ပၢၢ်တၢ်ဂ့ၢ်လၢ ဟဲကဲထီၣ်သးဒီးပှၤလၢမုၢ်မဆါတနံၤညါအံၤ အဝဲဘၣ်မနုၤလဲၣ်န့ၣ် ထီဘိန့ၣ်ပနၢ်ဟူ DKBA ဒူၣ်အံၤအခးပယီၤတဘူၣ်ဘၣ်. DKBA ဒူၣ်အံၤ အဝဲဒၣ်မ့ၢ်အမနုၤမနုၤ ထီဘိန့ၣ်ပဘၣ်နၢ်ဟူလီၤ. ဘၣ်ဆၣ်သနာ်က့သ့ၣ်န့ၣ် DKBA န့ၣ် အမၤမနုၤလဲၣ်န့ၣ် ယဆိကမိၣ်န့ၣ် သုနၢ်ပၢၢ်တလၢာ်ဘၣ်, သုသ့ၣ်ညါတလၢာ်ဘၣ်. ယအဲၣ်ဒိးတဲန့ၣ် ခိၣ်နၢ်လၢအနၢ်ပၢၢ်ထွဲတၢ် ခိၣ်နၢ်လၢအသ့ၣ်ညါထွဲတၢ်သ့ၣ်တဖၣ်န့ၣ် ယဆၢမုၢ်လၢ်လၢ သုကတဲနၢ်ပၢၢ်သုကမျၢၢ်ဒီး သုထံဖိကီၢ်ဖိဒီးသုပရံးသး ဘၣ်မနုၤလဲၣ် ပတဘၣ်လိၣ်အိၣ်ဘံၣ်အိၣ်ဘၢတၢ်, ပတဘၣ်လိၣ်လံၣ်တၢ်တဂ့ၤ, ပတဘၣ်လိၣ်ခွဲခြားလီၤပသး ခွဲတၢ်ဒူၣ်တၢ်ထၢတဂ့ၤ. ဆၢကတီၢ်ခါခါန့ၣ် ဘၣ်မနုၤလဲၣ်, တၢ်ဂ့ၢ်ကဲထီၣ်သးဒီး ယဆိကမိၣ်န့ၣ် ခိၣ်နၢ်တနီၤစ့ၢ်ကီးန့ၣ် ကနၢ်ပၢၢ်ထွဲဝဲလီၤ. အဝဲဘၣ်မနုၤလဲၣ်န့ၣ် လၢသုသ့ၣ်ညါလံတကံန့ၣ် လၢသုတတဲဖျါတၢ်ဘၣ်, သုအီၣ်ဃုာ်တၢ်, သုအဲၣ်ဒိးကဘျံးကဘျၣ်တၢ်ဒ်လၢသုပှၤကလုာ်ဖီခိၣ်တုၤလၢမုၢ်မဆါတနံၤညါအံၤဒၣ်လီၤ. ယအဲၣ်ဒိးတဲန့ၣ် တၢ်တမံၤမံၤဒီး အတီအလိၤအမ့ၢ်အတီဒ်လဲၣ်. တစ့းတက့ ပပှၤကလုာ်ပပှၤကမျၢၢ်သ့ၣ်တဖၣ် ပကဘၣ်ဟ့ၣ်သ့ၣ်ညါဝဲ, ပှၤလၢအဆီၣ်ထွဲမၤစၢၤပှၤသ့ၣ်တဖၣ်န့ၣ် အတၢ်စံးတၢ်ကတိၤ အမ့ၢ်ကဲတၢ်လီၤမုၢ်လီၤဖး မ့ၢ်ကဲတၢ်အ့ၣ်လိာ်ဆိးက့န့ၣ် ပကဘၣ်တဲနၢ်ပၢၢ်ဝဲ, မ့ၢ်ဧါ, ပတဘၣ်လိၣ်ပျၢ်ဝဲဒ်န့ၣ်တဂ့ၤ. အကဲတၢ်အ့ၣ်လိာ်ဆိးက့, အကဲထီၣ်တၢ်လၢတဂ့ၤဘၣ်လၢပပှၤကလုာ်အကျါ, မ့ၢ်ဧါ. မ့ၢ်ဃိးထီၣ်ဃိးထီၣ်န့ၣ် DKBA ဒူၣ်အခးပယီၤတဘူၣ်ဘၣ်, DKBA ဒူၣ်အတခးပယီၤဘၣ်, မ့ၢ်ဧါ. ယအဲၣ်ဒိးသံကွၢ်သု ယအဲၣ်ဒိးစံးသုန့ၣ်မ့ၢ် တၢ်မၤစၢၤလၢသုဆီၣ်ထွဲမၤစၢၤန့ၣ် တၢ်မ့ၢ်ပှၤလၢအတဲတၢ်သ့ၣ်တဖၣ်န့ၣ်နီၤ, တမ့ၢ်ယပုၢ်ယဝဲၢ်လၢအမၤစၢၤယၤသ့ၣ်တဖၣ်န့ၣ်ဘၣ်, ယအဲၣ်ဒိးတဲန့ၣ် ပှၤလၢအတဲတၢ်သ့ၣ်တဖၣ်န့ၣ် နသုဆှၢလီၤတၢ်မၤစၢၤလၢ DKBA အကျါလၢ ဖုပဘ့ၣ်အိၣ်ပှဲၤဘျီလံလဲၣ်. နသုဆှၢလီၤ, နသုဆှၢန့ၢ်ပှၤတၢ်မနုၤလံလဲၣ်, ပှၤကညီလၢအတဲတၢ်သ့ၣ်တဖၣ်န့ၣ်, သုမၤစၢၤပှၤန့ၣ် သုတမၤစၢၤပှၤတၢ်နီတမံၤဘၣ်. တမံၤဖဲသုအဲၣ်ဒိးတဲဆါပှၤဒီးသုထံၣ်တၢ်ဒီးသုတဲတၢ်လီၤ. ပမၤမနုၤလဲၣ် သုတသ့ၣ်ညါဘၣ်. သုတမၤစၢၤပှၤဝဲလီၤန့ၣ် ပတအဲၣ်ဒိးတဲပၠးသုက့ၤဘၣ်. မ့ၢ်ဧါ. ပတၢ်မၤအိၣ်ပဘၣ်မၤလီၤ, ပတၢ်မၤအိၣ်ပမၤလီၤ. ပမ့ၢ်တဲန့ၣ် ကကဲတၢ်သူၣ်ထီၣ်သးဟ့ ကကဲတၢ်လီၤမုၢ်လီၤဖးဒီဒူၣ်, ပတအဲၣ်ဒိးတဲဘၣ်. ခိၣ်နၢ်သ့ၣ်တဖၣ်အံၤန့ၣ် အတၢ်သူၣ်တီသးလိၤလိာ်သးတအိၣ်နီတဂၤဘၣ်. တၢ်လၢ သုးခိၣ်ဘိကၠီၤသဲၣ်န့ၣ် အဲၣ်ဒိးတဲသုစ့စ့န့ၣ် တမ့ၢ်ကီၢ်သူလ့ၤဘၣ်, အကဲ DKBA လီၤ. တၢ်အိၣ်ကီးလီၤဝါလူၤ တၢ်ကဲထီၣ်သး က့ၤဃီၤသုးက့ယဲၢ်, အကျိအဝၣ် လီၤမၢ်လၢာ်ဘျီ အက့ၤဃီၤကဒါသုးက့ဃု က့ၤအိၣ်လၢအကစၢ်ဟီၣ်ကဝီၤ ပမ့ၢ်တဲန့ၣ်ထီ တၢ်သ့ၣ်တဖၣ်န့ၣ် အပူၤတ့ၢ်ဝံၤလံ. အက့ၤအိၣ်ဖဲန့ၣ်လီၤဒီး အကတဲာ်ကတီၤသး ဒီးဖိဒီးလံၤဒီးကျိဒီးဝၣ်, အက့ၤအိၣ်ဖဲန့ၣ်, အက့ၤအိၣ်ဖဲန့ၣ်သနာ်က့သ့ၣ်န့ၣ် အဘၣ်တၢ်ကူၣ်တရံး အဘၣ်တၢ်မၤအမံၤမံၤလီၤ. ဘၣ်ဆၣ်သနာ်က့သ့ၣ်န့ၣ် ခိၣ်နၢ်မ့ၢ်ပှၤကညီလၢအသးဂ့ၤတဂၤ, မ့ၢ်ပှၤကညီလၢအနာ်ဝဲဒၣ်ညီတဂၤ, ဘၣ်ဆၣ်သနာ်က့သ့ၣ်ဒီး ပှၤကူၣ်တရံးအီၤ ပှၤကူၣ်အီၤကူၣ်သီသနာ်က့သ့ၣ်န့ၣ် အိၣ်မူဒံးတုၤလၢမုၢ်မဆါတနံၤညါအံၤဒံးလီၤ. တၢ်မ့ၢ်တဂ့ၤဘၣ်န့ၣ် DKBA လဲၤလဲၤလီၤ. တၢ်မ့ၢ်ဂ့ၤန့ၣ် ပှၤလဲၤလဲၤလီၤ. အဲၣ်ဒိးတဲန့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်ဒီဒူၣ် ပမ့ၢ်တဲန့ၣ် အကဲတၢ်လီၤမုၢ်လီၤဖး အကဲတၢ်အ့ၣ်လိာ်ဆိးက့လီၤ. ပတအဲၣ်ဒိးတဲဘၣ် မုၢ်မဆါတနံၤညါအံၤန့ၣ် ပအဲၣ်ဒိးလဲၤလၢအဂ့ၤကတၢၢ် ပမၤတၢ် အမ့ၢ်တဖျါစ့စ့ဘၣ်ဆၣ်သနာ်က့သ့ၣ်န့ၣ် ယဆၢမုၢ်လၢ်လၢ ပကနၢ်ပၢၢ်လီၤပသး. ဘၣ်မနုၤလဲၣ်န့ၣ် ဆၢကတီၢ်တၢ်အိၣ်သး တၢ်လၢထံရူၢ်ကီၢ်သဲးတၢ်မၤအသးန့ၣ် ပှၤဟူးဂဲၤဝဲဒၣ် နဘၣ်ဟူးဂဲၤဒီးခိၣ်သၣ်ဃံ, နဘၣ်လိၣ်ဟးအီၣ်လီၤမဲာ်, ယၤအံၤတိတဲာ်တိတဲာ် နဘၣ်လိၣ်ကိးလီၤမံၤတဂ့ၤ. ပကိးလီၤမံၤအါတလၢ ပဟးအီၣ်လီၤ ပခံအါတလၢလီၤဒုန့ၣ် ပထံပူၤသဲးဖးလီၤ. နီၢ်ကီၢ်န့ၣ် ဆၢကတီၢ်မုၢ်မဆါတနံၤညါ ပတအဲၣ်ဒိးတဲလီၤတၢ်နီတမံၤ ပတအဲၣ်ဒိးမၤဖျါပသးနီတမံၤမံၤဘၣ်. ဘၣ်ဆၣ်သနာ်က့သ့ၣ်န့ၣ် ခီဖျိလၢသုနၢ်ပၢၢ်တၢ်တသ့ဘၣ်ဒီး သုစ့းကတိၤတၢ်တသ့ဘၣ်အဃိသတးဒီး ပဘၣ်တဲလီၤတၢ်လၢမုၢ်မဆါတနံၤညါအံၤလီၤ. လီၤပသးဘၣ်ဒိဒိၣ်မး, ပပှၤကလုာ်ကညီဖိ တၢ်ပာ်သူၣ်ပာ်သး ဒီးခိၣ်နၢ်သ့ၣ်တဖၣ်အတၢ်ပာ်သူၣ်ပာ်သးန့ၣ် ဘၣ်ယၤဖုဘိကၠီၤသဲမၤလဲၤကိးဒီး မ့ၢ်ဧါ. ပှၤတမၤတၢ် အတဂ့ၤဧါ. သုတၢ်လိၣ်ဘၣ်သးန့ၣ်ဒ်လဲၣ်. မ့ၢ်ဧါ. အဲၣ်ဒိးသံကွၢ်သုန့ၣ် သုတၢ်လိၣ်ဘၣ်သးန့ၣ်ဒ်လဲၣ်. သုတၢ်လိၣ်ဘၣ်သးဒုး ယသ့ၣ်ညါမး. ဘၣ်ဆၣ်သနာ်က့သ့ၣ်န့ၣ် ယမ့ၢ်တဲန့ၣ် အကဲတၢ်တဂ့ၤဘၣ်, အကဲတၢ်လီၤမုၢ်လီၤဖး. ဘၣ်ဆၣ်သနာ်က့သ့ၣ် ယတအဲၣ်ဒိးတဲဘၣ်. သုတၢ်လိၣ်ဘၣ်သးန့ၣ် ယကျၢၤ ယကဲဖိသၣ်တဂၤ ဘၣ်ဆၣ်သနာ်က့သ့ၣ်န့ၣ် ယတအဲၣ်ဒိးတဲဘၣ်. ပှၤကညီဖိဒီးနကတိၤလိာ်သး ကျၢၤလိာ်သးဒီး မ့ၢ်ဧါ. ပှၤနၢ်ပၢၢ်နၤဘျီ နဘၣ်နၢ်ပၢၢ်ပှၤလီၤ. ပှၤအဲၣ်နၤဘျီန့ၣ် နဘၣ်အဲၣ်ပှၤလီၤ. ပကတိၤလိာ်သးကျၢၤလီၤ. ပှၤမ့ၢ်ခးနၤ နဘၣ်ခးပှၤလီၤ. မ့ၢ်ဧါ. ကျဲတဘိအံၤ ပယီၤတအိၣ်နီတဂၤဒီး မ့ၢ်ဧါ. ပယီၤအိၣ်လၢကျီၢ်ကတ့ၢ် လၢန့ၣ်ကၢသလၢာ်ဒီး နမ့ၢ်လဲၤဒီး နတတိဒံးပယီၤဒံး နကတိဆိလၢကီၢ်သူလ့ၤလီၤ နဘၣ်ခးကၠိကီၢ်သူလ့ၤဒီး ပှၤမ့ၢ်တမၤဆိဘၣ်န့ၣ် ပတအဲၣ်ဒိးမၤဆိဘၣ်ဘၣ်. သုမ့ၢ်စံးလၢ ပခးပယီၤတဘူၣ်ဘၣ်, သုမ့ၢ်တဲလၢ သုးခိၣ်ဘိးဘံၣ်န့ၣ် အဒုးတၢ်တဘူၣ်ဘၣ်, အတခးတၢ်ဘၣ်. သုပာ်လီၤသးလၢ ပှၤလၢအဒုးတၢ်ဘူၣ်ဒူၣ်န့ၣ် မ့ၢ်ဟဲထီၣ်စးဝါဒံး, တမ့ၢ်လၢစ့ၢ်ကီးသုတမ့ၢ်ဘၣ်. တၢ်တဲဒီးပတဲဒီး ကြၢးလၢပနၢ်ပၢၢ်လီၤပသးမ့ၢ်ပှၤကညီဖိန့ၣ် မ့ၢ်ဧါ. တၢ်ဘူၣ်တခါန့ၣ်န့ၣ် ဘၣ်ဘူၣ်ဒီးအလီၢ်လီၤ. မ့ၢ်ဧါ. ပှၤမ့ၢ်တမၤနၤဘၣ် နတလိၣ်မၤပှၤဘၣ်. ပှၤမ့ၢ်တခးနၤဘၣ်န့ၣ် နတလိၣ်ခးပှၤဘၣ်. ပှၤကညီဒီး ပတဲလၢပှၤကညီဒီး တနၢ်ပၢၢ်လီၤသး, နသုကလဲၤနၢ်ပၢၢ်လၢမနုၤကျီၢ်လဲၣ်. မ့ၢ်ဧါ. အခးပယီၤတဘူၣ်ဘၣ် သုဘၣ်လိၣ်ဆိကမိၣ်ဘၣ်. ပှၤမ့ၢ်ခးပှၤဂၤလဲၣ်န့ၣ် အကခးပှၤကိးဂၤဒဲးလီၤ. တၢ်မ့ၢ်ပှၤမ့ၢ်တမၤဆိဘၣ်ဒီး တမၤဆိပှၤနီတဂၤဘၣ်. ဟီၣ်ခိၣ်ချၢဒီတဘ့ၣ်န့ၣ် ပဒုၣ်ဒါတအိၣ်ပှၤကညီနီတဂၤဘၣ်. တမ့ၢ်ထဲပတဲပအိၣ်ဖဲကီၢ်ပယီၤတဘ့ၣ်ပူၤဘၣ်. တၢ်လၢပထံၣ်ပှၤလၢအအၢန့ၣ် မ့ၢ်ပကစၢ်န့ၣ်ပဂ့ၤဧါ. မ့ၢ်ဧါ. ပထံၣ်ပှၤမဲာ်ဘှံးန့ၣ် ပကစၢ်န့ၣ်မ့ၢ် ပမဲာ်ဘှံးအိၣ်က့ၤဧါ. ပဘၣ်ကွၢ်လီၤဆိပသးယ့ၣ်. မ့ၢ်ဧါ. တမံၤထဲပကပဲာ်အၢပဲာ်သီတၢ် တမံၤထဲပကတဲဆါတၢ်န့ၣ် ပတဘၣ်လိၣ်ပာ်ပသး ပတဘၣ်လိၣ်မၤပသးဒ်န့ၣ်တဂ့ၤ. DKBA အမၤမနုၤလဲၣ်န့ၣ် သုတနၢ်ပၢၢ်ဘၣ်. ပမ့ၢ်ဒုးတၢ်ယၤတၢ် ပမ့ၢ်ခးတၢ်ဂ့ၤ ပတအဲၣ်ဒိးလၢ ပမံၤဒိၣ်သၣ်ဒိၣ်ဘၣ်. တၢ်လၢ DKBA န့ၣ် အမံၤဒိၣ်ဃါလံ. ပတအဲၣ်ဒိးလၢပမံၤဒိၣ်လၢၤဘၣ်. ပယီၤဖိတဲဝဲ နာမည်ကြီးရင် ထမင်းငတ် ဒဲး, ပမံၤမ့ၢ်ဒိၣ်ဘျီန့ၣ် ပကလီၤဒိသံလၢမ့ၤ, ပတအဲၣ်ဒိးလၢပမံၤဒိၣ်ဘၣ်. သုမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤ, ခိၣ်ဖၢၣ်ဘီ DKBA လၢကိၤလၤဝါလူၢ်ဒူၣ်န့ၣ် အအိၣ်ဒီးအမၤမနုၤလဲၣ်န့ၣ်, ကီၢ်သူလ့ၤလၢအဟဲစးဒၣ်ဖဲ တၢ်ခီၣ်ထံးသ့ၣ်တဖၣ်, BGF လၢအဟဲအိၣ်ဖဲတၢ်ခီၣ်ထံးသ့ၣ်တဖၣ်န့ၣ် သုသံကွၢ်န့ၣ် အသ့ၣ်ညါဝဲလီၤ. ပှၤကညီဖိန့ၣ် ပတအဲၣ်ဒိးတဲဆါလီၤပသးဘၣ်. ပအဲၣ်ဒိးအိၣ်ဒီးတၢ်အဲၣ်တၢ်ကွံလီၤ. ယဆၢမုၢ်လၢ်က့ၤလၢမုၢ်မဆါတနံၤညါအံၤန့ၣ် လၢသုတၢ်ပီးတၢ်တဲ လၢသုတၢ်ပာ်သူၣ်ပာ်သးလၢမုၢ်မဆါ လၢနံၣ်သီဝဲသီဝဲအံၤန့ၣ်, နံၣ်လၢအသီလါလၢအသီဝဲအံၤန့ၣ်, သုကအိၣ်ဒီးတၢ်ပီၢ်ယၢ်လီၤသး သုကအိၣ်ဒီးတၢ်အဲၣ်တၢ်ကွံကိးဂၤဒဲးမးနီၤ. တၢ်လၢ DKBA န့ၣ် အတဟးအီၣ်လီၤမဲာ်ဒီး အကဟးဃ့တၢ်န့ၣ် အတဃ့တၢ်ဘၣ်. အမၤမနုၤလဲၣ်ဒီး အတတဲသုဘၣ်. ယအဲၣ်ဒိးတဲန့ၣ် စ့စ့ဖိနီၤ, တမ့ၢ်လၢပတဲဆါသုတမ့ၢ်ဘၣ်. နသုမ့ၢ်မၤစၢၤလီၤပှၤအကိၢ်လိၣ်အကိၢ်လိၣ်ဒ်သိး သုမၤစၢၤပှၤလၢမုၢ်မဆါတနံၤညါအံၤန့ၣ် သုထံၣ်ဘၣ်လီၤ, မ့ၢ်ဧါ. သုအဲၣ်ဒိးထံၣ်မနုၤလဲၣ်, သုအဲၣ်ဒိးဘၣ်သးတၢ်ဒ်လဲၣ်တကလုာ်လဲၣ်န့ၣ် သုထံၣ်ဘၣ်လီၤ, မ့ၢ်ဧါ. သုမၤစၢၤအီၤ သုမၤစၢၤပှၤလၢအဂၤ, သုဆိၣ်အီၤသုဟဲက့ၤဆိၣ်အီၤလၢပှၤ, သုတဲလီၤသုဟဲက့ၤတဲအီၤလၢပှၤ, သုထံၣ်ကမၣ်သုထံၣ်ကမၣ်အီၤလၢပှၤ, လဲၤတဲပှၤလၢသုမၤစၢၤတဖုန့ၣ်, မ့ၢ်ဧါ. သံၣ်ဖိသုးဖိလၢတၢ်မဲာ်ညါန့ၣ် အဘၣ်တူၢ်ဒီးအဘၣ်ဟ့ၣ်လီၤအသးထဲလဲၣ်, မ့ၢ်ဧါ. စ့န့ၣ်အတုၤလီၤလၢသုးက့ပူၤ, အလဲၤပလီၤ, အလီၤလၢအံၤ လၢတၢ်တကဆိးအံၤအပူၤအံၤ, ခိၣ်နၢ်န့ၣ်အကတီၤမနုၤလီၤ, အပှ့ၤမနုၤလီၤ, အမၤမနုၤလီၤ. မ့ၢ်ဧါ. မ့ၢ်သ့မ့ၢ်ဘၣ်န့ၣ် ယအဲၣ်ဒိးတဲလၢမုၢ်မဆါတနံၤညါအံၤ, ယပုၢ်ဝဲၢ်ဖိ ယပှၤကလုာ်လၢသုမၤစၢၤသုးမုၢ်သံၣ်ဘိသ့ၣ်တဖၣ်န့ၣ်, ဆှၢလီၤဖဲသုးဒ့ပူၤ, ဆှၢလီၤဖဲပှၤဖိဒံဖိသၣ်ကျါန့ၣ်, မၢအကစၢ်ကတီၤ မၢအကစၢ်ပှ့ၤ မၢအကစၢ်ဃုကျဲ ဆှၢလီၤလၢ အဝဲဒၣ် အအိၣ်လၢတၢ်ဖီခိၣ်အဃုာ်ပၢဖးဒိၣ်ဖးဒိၣ်ဒူၣ်န့ၣ်အိၣ်လၢၤတဂ့ၤ. ဘၣ်မနုၤလဲၣ် အဃုာ်ပၢဒိၣ်လီၤဒီး အဝဲယုၢ်လီၤတၢ်အါလီၤ, အကဖိထီၣ်က့ၤအါလီၤ. ကတီၤတၢ်တန့ၢ်နီတမံၤဘၣ်, တၢ်တအိၣ်နီတမံၤဘၣ်. ပတၢ်ပၢၢ်ဆၢအနံၣ်ပှဲၤအံၤလံ, လီၤမုၢ်လီၤဖးထဲလဲၣ်, ပတၢ်ကတီၤသးန့ၢ်ထဲလဲၣ်, ပကွၢ်လီၤအံၤပသး, မ့ၢ်ဧါ. တလိၣ်လၢပအ့ၣ်လီၤပသးတဂ့ၤ, တလိၣ်လၢပတဲဆါလီၤပသးတဂ့ၤ, နၢ်ပၢၢ်လီၤပသး, အရ့ဒိၣ်ကတၢၢ်တၢ်ကစီၣ်သန့ကစၢ်ဒူၣ်န့ၣ် ကတိၤဝဲဒၣ်လၢအဂ့ၤကတၢၢ်, တဲဝဲဒၣ်လၢအမုာ်, မ့ၢ်ဧါ. တဘျီမးန့ၣ် ပတအဲၣ်ဒိးဆိၣ်သုထုသုဘၣ်. တၢ်ဆိၣ်တၢ်ထုသ့ၣ်တဖၣ်န့ၣ် ပကနၣ်ဘၣ်ဘူၣ်လဲၣ်. ပအဲၣ်ဒိးနၢ်ဟူတၢ်ဆိၣ်ဂ့ၤမး, မၢသုပူၤဖျဲးဒီးတၢ်ကီတၢ်ခဲ မၢသုပူၤဖျဲးဒီး ကျိချံပှာ်သၣ်န့ၣ် အကဲတၢ်လၢဆိၣ် တၢ်ဆိၣ်လၢအဂ့ၤမး. သုတၢ်ဆိၣ်လၢမုၢ်မဆါတနံၤညါဒူၣ်ကနၣ်ဘၣ်ဘူၣ်လဲၣ်, မ့ၢ်ဧါ. တၢ်လၢပှၤကညီဖိန့ၣ် အအဲၣ်တၢ်တီတၢ်လိၤလီၤ. အတမ့ၢ်အအဲၣ်တၢ်ဆိၣ်တၢ်ထုတမ့ၢ်. ပှၤကညီဖိလၢမုၢ်မဆါတနံၤညါ အမၤအသးအိၣ်မူဒ်လဲၣ်န့ၣ် ပတဲတသ့လၢၤဘၣ်. ပဝဲဒၣ်ဒီးပတကူၣ်ဘၣ်ဘၣ်, ပတကၣ်ဘၣ်ဘၣ်. ပှၤမ့ၢ်တလိၤဘၣ်လၢပဖီခိၣ်တဂၤန့ၣ် ပှၤကျဲဒီးပှၤကစၢ်ဒီးပှၤပျၢ်ထီၣ်ဝဲလီၤ. မ့ၢ်ဧါ. ပှၤကညီလၢအဘၣ်ဒိအသံလၢမုၢ်မဆါတနံၤညါတနီၤစ့ၢ်ကီး ပအဲၣ်ဒိးတဲန့ၣ် ပှၤကညီတဂၤလၢ်လၢ်န့ၣ် အမ့ၢ်က့ၣ်လၢပဖီခိၣ်န့ၣ် အကျဲဒီးအကစၢ်န့ၣ် အပျၢ်ထီၣ်ဝဲလီၤ. ပတလိၣ်ကူၣ်သံအီၤ ပတလိၣ်ခးသံအီၤဘၣ်. အခါဘၣ်န့ၣ် အကစၢ်ပျၢ်ထီၣ်ကျဲလီၤ. တၢ်အိၣ်သးဆၢကတီၢ်ခါန့ၣ် ပဘၣ်ပာ်ပသးမ့ၢ်ကစီလီၤ. ပသးမ့ၢ်တကစီဘၣ်န့ၣ် ပဝဲစ့ၢ်ကီးပပာ်ဃုာ်လီၤ. ပတထံၣ်မိၢ်လံၤဖံပှၢ်ဘၣ်ပဘျးလီၤ. မ့ၢ်ဧါ. တၢ်ဃိသးန့ၣ် ယအဲၣ်ဒိးတဲနၢ်ပၢၢ်က့ၤ ယပုၢ်ဝဲၢ်ဖိယပှၤကလုာ်ကိးနီၢ်ဂၤဒဲး လၢမုၢ်မဆါတနံၤညါန့ၣ်, လၢနသုမၤစၢၤတၢ်သ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ် သးကညီၤသံၣ်ဖိသုးဖိသ့ၣ်တဖၣ်န့ၣ် ဟ့ၣ်လီၤသးထဲလဲၣ် လီၤသးကညီၤဒိၣ်မး, ပကီၢ်သူလ့ၤသုး သံၣ်ဖိသုးဖိသ့ၣ်တဖၣ်န့ၣ် ပကွၢ်ဒီးအဖိအမါသ့ၣ်တဖၣ်န့ၣ် တနီၤနီၤန့ၣ် ဖျ့ဃံဖျ့ထီ လီၤကၠိလီၤစဲၤ ထံၣ်လိာ်သးဒီးဖိတချုး ထံၣ်လိာ်သးဒီးမါတချုး, အီၣ်ဘၣ်တဝံၣ်မံဘၣ်တမုာ်, တၢ်သ့ၣ်တဖၣ်န့ၣ်န့ၣ် အလီၤပသးဘၣ်ဒိထဲလဲၣ် လီၤပသးကညီၤထဲလဲၣ်. အဲၣ်ဒိးတဲသု သုမ့ၢ်မၤစၢၤန့ၣ် မၤစၢၤက့ၤလၢသုးဖိသံၣ်ဖိန့ၣ်, သုတၢၣ်ပီၣ်လိာ်သးဒီးန့ၣ် မၢကစၢ်ဃုကျဲန့ၣ် မၢကစၢ်ပှ့ၤ တၢ်ပီးတၢ်လီ တၢ်ဖိတၢ်လံၤကျိချံပှၢ်သၣ်, နဃုန့ၢ်ဒီဒူၣ် နဆဲးကျိးဟဲဒီဒူၣ် တအိၣ်ဘၣ်လၢနစ့အီၤ, မ့ၢ်ဧါ, ဆၢန့ၢ်အစ့မ့ၢ်အါ, သုးဖိသံၣ်ဖိသ့ၣ်တဖၣ်န့ၣ် မၢကစၢ်ပှ့ၤ မၢကစၢ်ဃု, ဃုဝဲဘၣ်. ယၤစ့ၢ်ကီးယကဲဖိသၣ်တဂၤလီၤ. ယစ့မ့ၢ်အိၣ်ယဃုဘၣ် ဒီဒူၣ်, တအိၣ်ဘၣ်လၢစ့အီၤ. ကျိနဘၣ်သးပှဲၤကထိလဲၣ် ပှဲၤကလးလဲၣ်, ကျိချံနဘၣ်သးပှဲၤကလီၢ်လဲၣ်, နဆဲးကျိးနဃုဘၣ်. ဘၣ်ဆၣ်သနာ်က့သ့ၣ်န့ၣ် တၢ်လၢတၢ်ပှဲၤတအိၣ်ဒီးပှၤဘၣ်, ပစ့တအိၣ်ဘၣ်. ဖဲမ့ၤဒီးအံသၣ်န့ၣ် ပကတီၤမ့ၢ်န့ၢ်န့ၣ် ပဘၣ်သးခုလံ. မ့ၤဒီးအံသၣ် အဝဲဒၣ်ဃုသးဒီးအံသၣ်န့ၣ် ပကတီၤဃာ်မ့ၢ်အါန့ၣ် ပဘၣ်သးခုလံ. ဘၣ်မနုၤလဲၣ်, တၢ်လၢတၢ်ပှဲၤလၢအဂၤန့ၣ် အဒိၣ်အထီပတဲတန့ၢ်ဘၣ်. ပတဲဖဲအဝဲဒၣ်ဃုသးဒီးအံသၣ်န့ၣ်လီၤ. တၢ်မ့ၢ်မၤသးတပှီၢ်ပှၢ်ဘျီဒ်န့ၣ် ဃုသးဒီးအံသၣ်မ့ၢ်တအိၣ်ဘၣ်န့ၣ် ပသုးမုၢ်သံၣ်ဘိ အတူၢ်ဝဲတပ့ၢ်ဘၣ်, အမၤဝဲတကဲဘၣ်, မ့ၢ်ဧါ. ပကဘၣ်ကတီၤမနုၤလဲၣ်. တချုးလၢပတဲတၢ်ဒံးဘၣ်န့ၣ် ပဘၣ်မၤဃာ်မနုၤလဲၣ်. သုဆိကမိၣ်လၢ ပယီၤန့ၣ်အခးဝဲတဘူၣ်ဘၣ် သုဘၣ်လိၣ်ဆိကမိၣ်နီတဂၤတဂ့ၤ. ပယီၤန့ၣ်အခးဝဲဘူၣ်ကိးဂၤဒဲးလီၤ. တချုးလၢပခးပယီၤဒံးဘၣ်န့ၣ် ပဘၣ်ကတီၤဃာ်သးမနုၤလဲၣ်, ပဘၣ်မၤဃာ်တၢ်မနုၤလဲၣ်. မ့ၢ်ဧါ. ပတဲလဲလဲန့ၣ် အတပှဲၤထီၣ်ကုၢ်ပူၤဃ့ၢ်ပူၤဘၣ်. ယပတဲယၤအံၤဘၣ်န့ၣ် အတပှဲၤကုၢ်ပူၤဃ့ၢ်ပူၤဘၣ်. ဘၣ်ဆၣ်သနာ်က့န့ၣ် ပအဲၣ်ဒိးတဲသ့ၣ်ညါတဲနၢ်ဟူက့ၤလိာ်သး တၢ်မၤသးတၢ်ကဲထီၣ်သးလၢမုၢ်မဆါတနံၤညါအံၤ သုးက့ဃုဟီၣ်ကဝီၤန့ၣ် သုမ့ၢ်အဲၣ်ဒိးသ့ၣ်ညါလၢပျီပျီစဲစဲန့ၣ် သုစဲးလီၤဖိ လၢသုဆဲးကျိးန့ၢ်ဒီးခိၣ်နၢ်သ့ၣ်တဖၣ်န့ၣ် သုကးလီၤဝဲဒၣ်. သုးခိၣ်ဖိကၠီၤသဲၣ်န့ၣ် အကဲမနုၤလဲၣ်, အမၤမနုၤလဲၣ်, ဒီးအဖိလံၤသ့ၣ်တဖၣ်န့ၣ် အမၤတၢ်မနုၤလဲၣ်. မ့ၢ်အမံနီၤဝံတကံလီၤ အဂဲၤထၢၣ်လီၤအအီၣ်လၢ်. ပှၤလၢအဆိၣ်တၢ်ထုးတၢ် ပှၤလၢတဲဆါတၢ်သ့ၣ်တဖၣ်န့ၣ်, တၢ်ဃိသးန့ၣ်န့ၣ် လၢမုၢ်မဆါတနံၤညါအံၤန့ၣ် အဲၣ်ဒိးတဲနၢ်ဟူက့ၤသု, ပကအိၣ်ဒီးတၢ်ဆီၣ်လီၤသးကိးဂၤဒဲး, ပကအိၣ်ဒီးတၢ်အဲၣ်တၢ်ကွံကိးဂၤဒဲး, ပကအိၣ်ဒီးတၢ်နၢ်ပၢၢ်လိာ်သးကိးဂၤဒဲး. ပမ့ၢ်အိၣ်မူဝဲဒၣ်လၢမုၢ်မဆါတနံၤညါဒ်အံၤန့ၣ် ဒ်ယဲဒီးပပှၤကညီဖိန့ၣ် ဒ်ကလီၤဖးလီၤ, ဒ်ယဲဒီးပပှၤကညီဖိန့ၣ် ဒ်ကလီၤရၢၢ်လီၤ. တၢ်ဃိသးန့ၣ်န့ၣ် ပအဲၣ်ဒိးလၢ ပပှၤကညီဖိန့ၣ် နၢ်ပၢၢ်က့ၤလိာ်အသးလီၤ. တလိၣ်လၢပဆိၣ်လိာ်သးထုးလိာ်သး, တလိၣ်လၢ ပတဲဆါလိာ်သးတဂ့ၤ. အရ့ဒိၣ်ကတၢၢ်န့ၣ် ပတၢ်ဖံးတၢ်မၤသ့ၣ်တဖၣ်လီၤ. မ့ၢ်ဧါ. တၢ်လၢ ပကၠီၤသဲၣ်န့ၣ် နထံၣ်အရၢ်လီၤတၢ်အဟးဃ့ထီၣ်တၢ်မံၤမံၤဧါ. သုးခိၣ်ပိာ်ဘံၣ်န့ၣ် သုထံၣ်အရၢ်လီၤတၢ်အဃ့ထီၣ်တၢ်မံၤမံၤဧါ. ဘၣ်ဆၣ်သနာ်က့သ့ၣ်န့ၣ် သုသးမ့ၢ်အိၣ်ဒီးသုမၤစၢၤဝံၤလီၤ. မ့ၢ်ဧါ. ပှၤကညီလၢအတတဲတၢ်ဘၣ်တဂၤန့ၣ် အမၤမနုၤလဲၣ်. မ့ၢ်ဧါ. ယဆိကမိၣ်သုမ့ၢ်တဲသကိးဘၣ်တၢ်ဒီးန့ၣ် သုမ့ၢ်အဲၣ်လၢတၢ်တီတၢ်လိၤ သုမ့ၢ်နာ်အီၤန့ၣ် အကတဲပၠးသုလီၤ. ဘၣ်ဆၣ်သနာ်က့သ့ၣ်န့ၣ် သုမ့ၢ်တနာ်အီၤဘၣ်, သုမ့ၢ်တတီတလိၤဒီးဘၣ်ဒီး အမၤမနုၤလဲၣ်န့ၣ် အတတဲပၠးသုဘၣ်. ယဆၢမုၢ်လၢ်လၢ သုကနၢ်ပၢၢ်, မ့ၢ်ဧါ. ပထံၣ်တၢ်ပတဲတၢ်တဂ့ၤ, ပထံၣ်တၢ်ပဆိၣ်တၢ်တဂ့ၤ, ပဆိကမိၣ်တၢ်ပဆိၣ်တၢ်တဂ့ၤ. တၢ်ဃိသးန့ၣ်န့ၣ် တၢ်ကဲထီၣ်သးလၢမုၢ်မဆါတနံၤညါအံၤန့ၣ် ပက့ၤကွၢ်အံၤန့ၣ် လၢပသုးမုၢ်သံၣ်ဘိသ့ၣ်တဖၣ်န့ၣ် ဘၣ်တူၢ်ဘၣ်ခီၣ်တၢ် လီၤဘှံးလီၤတီၤ, လၢခိၣ်နၢ်သ့ၣ်တဖၣ်န့ၣ်န့ၣ် စ့န့ၣ်အတလီၤဘၣ်တမ့ၢ်ဘၣ်, တၢ်မၤစၢၤန့ၣ်အတဟဲဘၣ်တမ့ၢ်အဟဲအလီၤ. ဘၣ်ဆၣ်သနာ်က့န့ၣ် သုးဖိသံၣ်ဖိသ့ၣ်တဖၣ်န့ၣ် အခးတၢ်န့ၣ် အကျိချံန့ၣ် နတချုးလီၤ. အဲၣ်ဒိးတဲန့ၣ် ဒ်သိးယတဲသုန့ၣ်လီၤ. သုမ့ၢ်အဲၣ်ဒိးမၤစၢၤက့ၤသုသုးမုၢ်သံၣ်ဘိန့ၣ် သုဆဲးကျိးက့ၤလၢတၢ်နၢ်ပၢၢ်ပူၤ လၢတၢ်ခူသူၣ်ပူၤန့ၣ် သုဟ့ၣ်ဂံၢ်ဟ့ၣ်ဘါသု မၤလၢအဂ့ၤကတၢၢ်န့ၣ် လၢခိၣ်နၢ် အဃုပဖးဒိၣ်ဖးဒိၣ်ဒူၣ်န့ၣ်အိၣ်န့ၣ် သုတဘၣ်လိၣ်ဆဲးကျိးဝဲစၢဃုာ်လၢၤ. သုဆၢလီၤစ့ဝံၤန့ၣ် ပှၤတ့ထီၣ်ဟံၣ်လီၤ ကဘီယူၤမ့ၢ်ဟဲန့ၣ် ပှၤကက့ၤဝဲနုာ်လၢဟံၣ်ပူၤလီၤ. ပှၤထွဲတၢ်ချၢဘူၣ်လၢၤဘၣ်, အိၣ်ဒီးပှၤဟံၣ်ဒီး လၢသုးဖိသံၣ်ဖိဒူၣ်န့ၣ်ဒီး အဟံၣ်တအိၣ်ဒီး ကဘီယူၤမ့ၢ်ဟဲလီၤဒီး စံၣ်လီၤတၢ်ပျီန့ၣ် ဘၣ်ဆူဝဲန့ၣ် မ့ၢ်ဧါ. တဲသုထဲန့ၣ်လီၤ. သုနၢ်မ့ၢ်ပၢၢ်ဒီးပၢၢ် နၢ်မ့ၢ်တပၢၢ်ဘၣ် ဘၣ်လိၣ်တဲလီၤသးတအိၣ်လၢၤဘၣ်. သုဆိၣ်လဲၤကိၣ်ထုလဲၤကိၣ် သုတလိၣ်ဟးက့ၤနီတဂၤလၢၤဘၣ်, လိၣ်ဟးက့ၤထံၣ်လိာ်သးလၢၤဘၣ်. ထံၣ်သးနာ်က့ၤသ့ၣ်အဘျုးတအိၣ်လၢၤဘၣ်. ပကမျၢၢ်ဒီးပပြံသးလၢအဆီၣ်ထွဲမၤစၢၤပှၤသ့ၣ်တဖၣ် ပှၤတဂၤလၢ်လၢ်လၢအစံးကတိၤတၢ်အတဲတၢ်ကစီၣ်သ့ၣ်တဖၣ်န့ၣ် ဆၢကတီၢ်တၢ်အိၣ်သးမုၢ်မဆါတနံၤညါအံၤန့ၣ်န့ၣ် တဲဆါလီၤပသးနီတဂၤတဂ့ၤ. ပမ့ၢ်ကီၢ်သူလ့ၤအီၤဒီး KNU အီၤဒီးပှၤကညီဖိလီၤ, ပမ့ၢ် DKBA အီၤဒီးပှၤကညီဖိလီၤ, ပမ့ၢ် PC အီၤဒီးပှၤကညီဖိလီၤ, ပမ့ၢ် BGF ဒီးပှၤကညီဖိလီၤ. ပှၤကညီဖိလၢအသးလီၤပှၤကညီသ့ၣ်တဖၣ်န့ၣ် အတၢ်အဲၣ်ခူသူၣ်လိာ်သးသ့ၣ်တဖၣ်န့ၣ်အိၣ်လီၤ. လၢအသးအကဲပှၤကညီအကတိၤပှၤကညီ လၢအသးတလီၤပှၤကညီဘၣ်ဒ်န့ၣ် အကျဲဒီးအကစၢ်န့ၣ် အကစၢ်ဃုဝဲလီၤ. အတထီၣ်ဘုးသး အတထီၣ်ဖှိၣ်သးဒီးပှၤဘၣ်. တၢ်လၢပှၤကညီဖိန့ၣ် အကဲမနုၤအမံၤတဒ်သိးဘၣ်, အဖံဘၣ်ခိၣ်တဒ်သိးလိာ်သး ဘၣ်ဆၣ်သနာ်က့သ့ၣ်န့ၣ် အကစၢ်တၢ်အဲၣ်တၢ်ကွံန့ၣ် အအိၣ်လီၤအသးလီၤ. အနၢ်ပၢၢ်လီၤအသးလီၤ. ယအိၣ်လၢတၢ်ကိးပူၤန့ၣ် ယကဘၣ်မၤမနုၤလဲၣ်, ယကဘၣ်ကတီၤမနုၤလဲၣ်, ယမၤသ့မနုၤလဲၣ်, ယကဘၣ်ဆှၢန့ၢ်ပှၤမနုၤလဲၣ်. အတၢ်မၤဒီးအကစၢ် အဘၣ်မၤဝဲလီၤ. အမံၤတဒ်သိးဘၣ် ဘၣ်ဆၣ်သနာ်က့သ့ၣ်န့ၣ် တၢ်ဂ့ၢ်လၢမၤသးမုၢ်မဆါတနံၤညါအံၤန့ၣ် ပကတဲသုလၢလၢ် ပတဲသုတသ့ဘၣ်. ပအဲၣ်ဒိးတဲန့ၣ် တဲဆါလီၤပသးနီတဖုတဂ့ၤ, ထံၣ်ကမၣ်လီၤပသးနီတဖုတဂ့ၤ. ပှၤကညီန့ၣ်အိၣ်ဒီးအဂ့ၤဒီးအအၢ အဲၣ်ဒိးတဲန့ၣ် ထီဘိန့ၣ် အဲၣ်ဒိးထံၣ်လၢ အဝဲဒၣ်ဖုဘိၣ်ဘံၣ် စံၣ်လီၤခးတၢ်လၢကျဲမုၢ်ခိၣ်, လဲၤလီၤလၢနီၢ်ကစၢ် ဘၣ်ယၤတၢ်ကဲထီၣ်သး လၢတၢ်ကဲထီၣ်သးဟီၣ်ကဝီၤ ယတထံၣ်မုာ်သုးခိၣ်ကျၢၢ်ဧါ ကီၢ်ခိၣ်ဧါ အဝဲ မဒုခိၣ်လဲၣ်ဒ်န့ၣ် ယတထံၣ်မုာ်အစံၣ်လီၤဖျဲးဒၣ် စံၣ်လီၤနဲၣ်ဒၣ်နီတဂၤမး, မ့ၢ်ဧါ, ယတထံၣ်လၢၤဘၣ်ယၤ, ယဲယအဲၣ်ဒိးနဲၣ်တၢ်န့ၣ် ယအဲၣ်ဒိးနဲၣ်န့ၣ် နသုထံၣ်အါဂၤလီၤ. တၢ်မၤသးအပူၤ 2016 န့ၣ် ပှၤထီၣ်ခးဝဲကျုၢ်လူန့ၣ် ဖုဘိၣ်ဘံၣ်စံၣ်လီၤလၢအနီၢ်ကစၢ်, လဲၤနဲၣ်လီၤတၢ်လၢအနီၢ်ကစၢ်, လဲၤထီထီၣ်ကျိချံလၢအနီၢ်ကစၢ်, လဲၤဖျဲးဝဲလၢအနီၢ်ကစၢ်လီၤ. ယဆိကမိၣ် video file တခါန့ၣ် အါတက့ၢ်န့ၣ် နသုကထံၣ်လီၤ. ပမၤလဲၤကိၣ် ဘၣ်ဆၣ်သနာ်က့သ့ၣ်န့ၣ် ပှၤတထံၣ်ပှၤလၢအဂ့ၤဘၣ်. ထီဘိန့ၣ် ပယီၤအိၣ်လၢပလီၢ်ခံ ပယီၤဆှၢန့ၢ်ဝဲတၢ်အီၣ် ပယီၤဆှၢန့ၢ်ဝဲကျိချံပှာ်သၣ်, ပဘၣ်နၢ်ဟူဒံးတၢ်စံးတၢ်ကတိၤဒ်န့ၣ်သ့ၣ်တဖၣ်န့ၣ်ထီဘိဒံး ယဆၢမုၢ်လၢ်ဂ့ၤလၢနသု တၢ်စံးတၢ်ကတိၤဒီး နသုတၢ်ဆိကမိၣ်သ့ၣ်တဖၣ်န့ၣ် လၢနံၣ်သီလါသီဝဲန့ၣ် သုကဆီတလဲက့ၤ. သုမ့ၢ်စံးလၢ ဖုဘိၣ်ဘံၣ်အတမၤတၢ်ဘၣ်, ဖုဘိၣ်ဘံၣ်အတခးတၢ်ဘၣ်န့ၣ် တၢ်လၢကီၢ်သူလ့ၤစံးဒၣ်န့ၣ် အသုးက့အိၣ်နွံဘ့ၣ်, အသုးက့အိၣ်နွံဘ့ၣ်န့ၣ် အတၢ်နွံဘ့ၣ်န့ၣ် အဟူးဂဲၤဟူလံဧါ. အဲၣ်ဒိးသံကွၢ်သု, မ့ၢ်ဧါ. အဟူးဂဲၤဟူလံဧါ အခးတၢ်ဟူလံဧါ, မ့ၢ်ဧါ, အတၢ်အဲၣ်တၢ်ကွံအိၣ်လီၤသး, အလဲၤမၤစၢၤလီၤအသး, အဲၣ်ဒိးသံကွၢ်သု, တလိၣ်လၢပပဲာ်အၢပဲာ်သီပှၤအဂၤတဂ့ၤသ့ၣ်တဖၣ်တဂ့ၤ, ပဲာ်အၢ DKBA တဂ့ၤ, ပဲာ်အၢ BGF တဂ့ၤ, ပဲာ်အၢ PC တဂ့ၤ, ပဲာ်အၢ အဝဲဒၣ် အကျိုးပြုတဂ့ၤ, မ့ၢ်ဧါ, ထဲပသုးက့နွံဘ့ၣ်န့ၣ် တၢ်ဒုးမ့ၢ်ကဲထီၣ် ပလူၤတၢ်မၤစၢၤလိာ်သးတုၤဧါ, ပလူၤတၢ်မၤစၢၤလိာ်သးန့ၣ်ဧါ, မ့ၢ်ဧါ. ယတဲနၤ, တၢ်လၢ ခိၣ်နၢ်န့ၣ်အမၤတၢ်န့ၣ်, ပှၤကညီန့ၣ် အခိၣ်သၣ်ဃံမ့ၢ်မၤတၢ်န့ၣ် အတဟးအီၣ်လီၤခံဘၣ်. အရ့ဒိၣ်လၢအတၢ်မၤကဲထီၣ်လီၤ. သုဘၣ်နၢ်ပၢၢ် သုကဲကမျၢၢ်သ့ၣ်တဖၣ်န့ၣ်, သုဘၣ်သ့ၣ်ညါအီၤ. သုထံၣ်တၢ်ဒီးသုဆိကမိၣ်တၢ်တၢ်န့ၣ် သုကတဲတၢ်န့ၣ်, ပတဘၣ်ပာ်ပသးဒ်န့ၣ်တဂ့ၤ, မ့ၢ်ဧါ. ပှၤအိၣ်လၢထံလီၢ်ကီၢ်ပူၤန့ၣ် ပှၤကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်. ပှၤကဘၣ်အိၣ်မူအဒ်လဲၣ်. တၢ်ဒုးမ့ၢ်ကဲထီၣ် ပလူၤတၢ်မၤစၢၤလိာ်သးတုၤဧါ, ပလူၤတၢ်မၤစၢၤလိာ်သးန့ၣ်ဧါ, မ့ၢ်ဧါ. ယတဲနၤ, တၢ်လၢ ခိၣ်နၢ်န့ၣ်အမၤတၢ်န့ၣ်, ပှၤကညီန့ၣ် အခိၣ်သၣ်ဃံမ့ၢ်မၤတၢ်န့ၣ် အတဟးအီၣ်လီၤခံဘၣ်. အရ့ဒိၣ်လၢအတၢ်မၤကဲထီၣ်လီၤ. သုဘၣ်နၢ်ပၢၢ် သုကဲကမျၢၢ်သ့ၣ်တဖၣ်န့ၣ်, သုဘၣ်သ့ၣ်ညါအီၤ. သုထံၣ်တၢ်ဒီးသုဆိကမိၣ်တၢ်တၢ်န့ၣ် သုကတဲတၢ်န့ၣ်, ပတဘၣ်ပာ်ပသးဒ်န့ၣ်တဂ့ၤ, မ့ၢ်ဧါ. ပှၤအိၣ်လၢထံလီၢ်ကီၢ်ပူၤန့ၣ် ပှၤကဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်. ပှၤကဘၣ်အိၣ်မူအဒ်လဲၣ်. သုထံၣ်ဒီးသုကတဲ, သုထံၣ်ဒီးသုကဆိၣ်, သုထံၣ်တၢ်ဒီးသုကဆိကမိၣ်တၢ်. ဘၣ်ဆၣ်သနာ်က့သ့ၣ် အနီၢ်ကီၢ်န့ၣ် အတမ့ၢ်ဒ်န့ၣ်ဘၣ်မး, မ့ၢ်ဧါ. ထဲပကစၢ်ကဒဲဒဲမးန့ၣ် ပတဟူတဖိး ပတမၤစၢၤလီၤပသး, မ့ၢ်ဧါ. ဒီးပသုးက့အိၣ်နွံဘ့ၣ်ဒီး, သုးက့နွံတဘ့ၣ်န့ၣ် အကဲအိၣ်ဒီးသုးခိၣ်ကျၢၢ်, အိၣ်ဒီးကီၢ်ခိၣ်, မ့ၢ်ဧါ. အပျၢ်လိာ်သးခံဂၤ, အမၤစၢၤလိာ်အသး, တၢ်ကဲထီၣ်သးလၢမုၢ်မဆါတနံၤညါအံၤန့ၣ်, အကတီၤဃာ်တၢ်န့ၣ်ထဲလဲၣ်လံလဲၣ်, အကဒုးတၢ်ယၢ်တၢ်န့ၣ်, မ့ၢ်ဧါ. အဲၣ်ဒိးလၢကီၤလၤဝါလူၢ်အံၤန့ၣ်, ကီၤလၤဝါလူၢ်ကျဲခီၣ်ထံး, မဲၢ်တဝီကျဲတဘိန့ၣ် အဲၣ်ဒိးလၢပစးထီၣ်တၢ်ဒုး အဲၣ်ဒိးလၢပခးတၢ်, ထွံၣ်တအိၣ်နီတဒုလၢၤဘၣ်, ထွံၣ်တအိၣ်နီတဒုလၢၤဘၣ် ကျဲတဘိအံၤ. အိၣ် BGF လီၤ, အိၣ် BGF, ပှၤလ့လိၤန့ၣ် ကီၢ်သူလ့ၤလ့လိၤမးမးလီၤ ကျဲဘိအံၤ. ပမ့ၢ်ခး ပဘၣ်ခး BGF ဒီးကီၢ်သူလ့ၤလၢ်. အဲၣ်ဒိးကး, ဒီးဘၣ်ယၤ ပှၤကညီဖိဒူၣ်အံၤ အကတိၤလိာ်သး အကျၢၤလိာ်သးမုၢ် အနၢ်ပၢၢ်လိာ်သးမုၢ်, မ့ၢ်ဧါ, ပှၤတပာ်သးဒ်သိးလၢညါလၢၤ, အပူၤတ့ၢ်ဒ်ပှၤတနၢ်ပၢၢ်ဝဲဘၣ်ဒီး ပှၤခးဖှိၣ်ဝဲဝဲ မ့ၢ်ဧါ, တၢ်ပှၤတနၢ်ပၢၢ်ဝဲဘၣ်မး, ပှၤဆိကမိၣ်လၢပအိၣ်တပြဲးဖိ ပမၤတၢထီၣ်တၢလီၤတၢ်, ပှၤမၤတၢ်မုာ်တၢ်ခုၣ် ပတမၤဘၣ်. မုၢ်မဆါတနံၤညါ ပှၤသ့ၣ်ညါဝဲလံ, မ့ၢ်ဧါ, ပှၤတဒူၣ်အံၤန့ၣ် အမၤမနုၤလဲၣ်န့ၣ် ပှၤသ့ၣ်ညါဝဲလံ. ပှၤလၢအပာ်သးပိာ်ခွါတဒူၣ်န့ၣ်န့ၣ် မၢဟဲတဖိထီၣ်တၢ်ဒံး, မၢဟဲထီၣ်ဒံး, မ့ၢ်ဧါ. တၢ်ဒုးဒီးပှၤ ပဝဲဒၣ်န့ၣ် တၢ်လၢပကဲ DKBA သုးမုၢ်ဒိၣ်တဖုန့ၣ် ပကဘၣ်အိၣ်ဒီးတၢ်တီတၢ်လိၤ ပကဘၣ်အိၣ်ဒီးသ့ၣ်စၣ်, အကဲပှၤဒ်လဲၣ်တကလုာ်လဲၣ်န့ၣ် အမ့ၢ်တထီဒါပှၤ အမ့ၢ်တမၤဆိပှၤဘၣ်န့ၣ် လ့ၤတက့ၤ ပတအဲၣ်ဒိးမၤဆိပှၤနီတဂၤဘၣ်. ပှၤကညီလၢအဟဲမၤဆိပှၤတဂၤဂၤန့ၣ် အကဲပှၤဒ်လဲၣ်တကလုာ်လဲၣ်န့ၣ် ပကဘၣ်မၤဆၢလီၤ. ပှၤကညီန့ၣ် ပမ့ၢ်နၢ်ပၢၢ်လီၤပသး ပမ့ၢ်အဲၣ်လီၤပသးန့ၣ် တဘၣ်လိၣ်လၢပတဲဒၣ်အါအါဘၣ်. မ့ၢ်ဧါ, ပတဲအါန့ၢ်အါကလီလီၤ, ထီဘိန့ၣ်ပတဲလီၤ. ပတဲဒၣ်အံၤန့ၣ်အါတလၢလံ. ပမၤတၢ်န့ၣ် အတကဲထီၣ်တၢ်နီတမံၤဘၣ်. မ့ၢ်ဧါ. သုးဖိသံၣ်ဖိလၢအခိၣ်နူာ်ဂ့ၤ, ခိၣ်နၢ်မူဒါခိၣ်ဖိလၢအခိၣ်နူာ်ဂ့ၤအိၣ်ဒီဒူၣ်, မ့ၢ်ဧါ, ဆဲးကျိးဧၢ, ကးဧၢ, သံကွၢ်ဧၢ, သုလိၣ်ဘၣ်မနုၤလဲၣ်, မ့ၢ်ဧါ, သုကျိၣ်ဖိစ့ဖိသ့ၣ်တဖၣ်န့ၣ်, သုပာ်ဖှိၣ်အမံးနံးန့ၣ် သုဆၢမၤစၢၤဖဲ ခိၣ်နၢ်လၢအဃိးဂဲၤသ့ၣ်တဖၣ်န့ၣ် စ့န့ၣ် အမ့ၢ်လဲၤလၢကဆီကီၢ်ပူၤလီၤ ကဆီအီၣ်ဝဲလၢာ်လီၤ. မ့ၢ်လဲၤလၢဘီသိၣ်ကီၢ်ပူၤဒီး ဘီသိၣ်အီၣ်ဝဲလၢာ်လီၤ. ဆၢလီၤက့ၤလၢထွံၣ်မီၤကဲဒူၣ်အံၤအိၣ်န့ၣ်, ထွံၣ်မီၤကဲဒူၣ်ဘၣ်အ့ၣ်တပှၢ်ဘၣ်မၤတပှၢ်လီၤ. အမ့ၢ်သံအီၤဒီး ပှၤနဲၣ်ပၠးကမျၢၢ်တဘူၣ်ဘၣ်, ပှၤတဲတဘူၣ်ဘၣ်. အဘၣ်သံလၢတၢ်ကလီလၢတၢ်ခူသူၣ်ပူၤလီၤ. ပှၤကညီတဂၤလၢ်လၢ်ဒီး ပမ့ၢ်ဘၣ်ဒိပမ့ၢ်သံဒီး လွဲၢ်လီၤဟီ, တၢ်သံလံဒီး နပၢ်ယူၢ်ခူသူၣ်အဘျုးအိၣ်မနုၤလီၤ. ကမျၢၢ်အါဂၤန့ၣ် သ့ၣ်ညါဒၣ်ဝဲ လၢအသးမ့ၢ်မုာ်ပှၤတဒူၣ်ဒီး အမ့ၢ်အဲၣ်ဘၣ်ပှၤဒူၣ်ဒီးအကဟီၣ်လီၤ, မ့ၢ်ဧါ. အမ့ၢ်ဆါမ့ၢ်ပှၤဒူၣ်ဒီးအကသးခုလီၤ, မ့ၢ်ဧါ. ပမ့ၢ်သံန့ၣ် လွဲၢ်လီၤ, လွဲၢ်ဒၣ်ဝဲဒီကမုၢ်န့ၣ်, မ့ၢ်ဧါ. ဘၣ်ဒိဧါ ဘၣ်ထံးဧါ သံဧါ, မ့ၢ်သံဒီးတဲလၢသံ မ့ၢ်အိၣ်ဒီးတဲလၢအိၣ်, လွဲၢ်လီၤ. ပမၤတၢ်တီတၢ်လိၤလီၤ, မ့ၢ်ဧါ. ဘၣ်လိၣ်ပၢ်ယူၢ်ခူသူၣ်ပှၤဘၣ်, တမ့ၢ်ပအီၣ်ဃုာ်အီၣ်ပှၤတၢ် ပဟးထီၣ်မံဝဲမၤတမ့ၢ်ဘၣ်, မ့ၢ်ဧါ. ပသံလၢပဒုးတၢ်လီၤ, ပသံလၢပခးတၢ်လီၤ. သုးဖိသံၣ်ဖိသံမး ပလွဲၢ်လီၤ ပတဲဖျါမ့ၢ်တဘူၣ်ဘၣ်ဘျီ, အတလီၤဂာ်ဒီး ပကဲတမျၢ်ပလဲၤအီၣ်ဃုာ်ဒၣ် ပှၤခးသံဝဲလီၤ ပတဲဖျါတဘူၣ်ဘၣ်, အတလီၤ အဝဲ အလီၤဂာ်ဒ်သိးဒီး အမၤအသးဒ်န့ၣ်လီၤ. မ့ၢ်ဧါ. ပမၤတၢ်ပၢၢ်ဆၢ ပကဲထီၣ်သုးဖိသံၣ်ဖိသ့ၣ်တဖၣ်န့ၣ် ပမ့ၢ်သံန့ၣ်ဒီး ပအဲၣ်ဒိးလၢကမျၢၢ်သ့ၣ်တဖၣ် သ့ၣ်ညါဝဲဒၣ် သုးဖိသံၣ်ဖိသံတနီၤနီၤန့ၣ် ပှၤပာ်ဖျါတဘူၣ်ဘၣ်, ပှၤတတဲဟူဘၣ်. တၢ်န့ၣ်တၢ်မနုၤလဲၣ်. ပမိၢ်ပပၢ်မ့ၢ်ကးဒီး အလဲၤလၢန့ၣ် အလီၤမၢ်လၢန့ၣ်, ပှၤသံဒီးတဲလၢသံဧါ, တမ့ၢ်အလဲၤအီၣ်ဃုာ်အီၤဒၣ်, တမ့ၢ်အလဲၤထီၣ်မံဝဲမၤ ပှၤခးသံအီၤတမ့ၢ်ဒီး, မ့ၢ်ဧါ. ပတၢ်ပၢၢ်ဆၢအနံၣ်ပှဲၤ ပလံၣ်အီၤဒၣ် ပကဘျံးကဘျၣ်အီၤဒၣ်လၢကမျၢၢ်ကျါလၢ ထံဖိကီၢ်ဖိကျါ တဘျဲနီတဘျီလၢၤဘျီ, ပတဲလၢပကလဲၤဒုးအီၣ်ထံဒုးအီၣ်ကီၢ် ပကဒုးန့ၢ်က့ၤထံဒုးန့ၢ်ကီၢ်န့ၣ် တၢ်မုၢ်လၢ်ကအိၣ်ဒံးဧါ. တၢ်ဃိသးန့ၣ်န့ၣ် လီၤပသးဘၣ်ဒိထဲလဲၣ်. ယကဲသနာ်က့သ့ၣ် ခိၣ်ဖီၣ်ဘီသနာ်က့သ့ၣ်န့ၣ် တမုၢ်တခွါယပုၢ်ယဝဲၢ် အကဲကီၢ်သူလ့ၤသုးအိၣ်ဒီဒူၣ်လီၤ. ပစ့ၣ်ပမံၤ, ဘၣ်ဆၣ်သနာ်က့သ့ၣ်န့ၣ် ပတသးဆါလီၤပသးနီတဂၤဘၣ်. ပဘၣ်အဲၣ်လီၤပသးလီၤ. ပမ့ၢ်ကညီဖိလီၤ. ကဲ BGF အိၣ်, ကဲ PC အိၣ်, ကဲကၠိပျုၢ်အိၣ်, ပှၤညီန့ၣ် နဘၣ်မၤဂၤမံၤဂၤမံၤလီၤ. နမိၢ်နပၢ်န့ၣ် အပျၢ်ကျဲမ့ၢ်လိၤန့ၣ် နဒ်နဖိသ့ၣ်တဖၣ်န့ၣ် အပျၢ်နခံဘျၢတ့လီၤ. မ့ၢ်ဧါ, မိၢ်ပၢ်မၤတၢ်မ့ၢ်တလိၤဘၣ်ဘျီဒုန့ၣ် ဒ်ဖိသ့ၣ်တက့ၤမၤဘူးမိၢ်ပၢ်လၢၤ. တၢ်ဃိသးန့ၣ် လၢမုၢ်မဆါတနံၤညါအံၤန့ၣ် တၢ်လီၤမုၢ်လီၤဖး တၢ်ဂ့ၢ်တၢ်ကျိၤဟဲကဲထီၣ်သးန့ၣ် အလိၣ်မတဂၤလဲၣ်. မ့ၢ်ဧါ, သုပဲာ်ခံနီၤဖးသုဆိကမိၣ်ဝဲမ့ၢ်ထံ နမၤလံန့ၣ်တဂ့ၤဘၣ်. တၢ်လၢပှၤကညီအံၤဒ် ပမ့ၢ်က့ၤကွၢ်ဒ် တၢ်မ့ၢ်အတပူၤဒီးပှၤတၢ်ပိာ်တၢ်တဲနီတဂၤဘၣ်. ဘၣ်ဆၣ်သနာ်က့သ့ၣ်န့ၣ် တၢ်ပိာ်တၢ်တဲန့ၣ် ပတဲဝဲန့ၣ် အရးတလၢလီၤ ပှၤတူၢ်ဝဲတကဲကိးဘျီဒဲး ပှၤတူၢ်ဝဲတန့ၢ်ကိးနံၤဒဲးဘၣ်. ခီဖျိန့ၣ် ပနၢ်ဟူတၢ်ညါန့ၣ် အမျိုးမျိုးအမံၤမံၤ အကလုာ်ကလုာ်, ပတူၢ်သပှၢ်တၢၢ်လီၤ. တၢ်မ့ၢ်ယအဲၣ်ဒိးလၢ ဒ်သိးယတဲသုန့ၣ်, အဝဲဒၣ်ပအဲၣ်ဒိးလၢ ပကနၢ်ပၢၢ်လီၤပသးဒီး ပှၤကညီလၢအတဲလီၤတၢ်သ့ၣ်တဖၣ်န့ၣ် သုကဃုသ့ၣ်ညါတၢ်ဂ့ၢ်တၢ်ကျိၤ DKBA အပူၤန့ၣ် အမၤမနုၤလဲၣ်, အကတီၤတၢ်မနုၤလဲၣ်, မ့ၢ်အအိၣ်အမံၤ, ပှၤဆံးထၢၣ်အီၣ်လဲၤလဲၤလၢ်, အမၤတၢ်မံၤမံၤဧါ, ဃိထံအကွၢ်, လၢမုၢ်မဆါတနံၤညါအံၤ ယအဲၣ်ဒိး စံးကတိၤတဲအါထီၣ်တၢ်ဂ့ၢ်တၢ်ကျိၤပှဲၤပှဲၤအံၤလီၤ. အဝဲဒၣ်ယပုၢ်ဝဲၢ်ဖိ လၢသုမ့ၢ်ထံၣ်လီၤ ပတၢ်စံးတၢ်ကတိၤဝဲအံၤဒီး သုဆိကမိၣ်ပဲာ်ခံနီၤဖးလၢအဂ့ၤကတၢၢ်, ဘၣ်မနုၤလဲၣ် ပတဲတၢ်ဒုးအါမး ဖျၢၣ်အါဒုးကပၣ်ဒီးကမၣ်စ့ၢ်ကီးလီၤ. ပတၢ်ကတိၤအဆူၣ်သ့ၣ်တဖၣ်ဒီးကအိၣ်စ့ၢ်ကီးလီၤ. မ့ၢ်အိၣ်ဒီးပဆၢမုၢ်လၢ်လၢသုကနၢ်ပၢၢ်ပှၤဒီးသုကပျၢ်ပှၤပတၢ်ကမၣ် တမ့ၢ်တထံၣ်မးဒီး ပဆိကမိၣ် ပတဆိၣ်ဘၣ်တၢ်ဘၣ်ဒီး, တမ့ၢ်ယဆိၣ်ဒၣ်မး ယဆိၣ်နာ်က့ၤသ့ ယဆိၣ်ဂ့ၤလီၤမး ယတဆိၣ်အၢဘၣ်နီတထံၣ်ဘၣ်. အံၤန့ၣ် ယတဲဝံၤန့ၣ် အလီၢ်ခံတၢ်ယကဆိၣ်ဘၣ်သးတၢ်တထံၣ်ယနီၤ. မၢနသုမၤန့ၢ်အီၣ်ကဲပူၤဒုၣ်ပူၤဒါ, ပူၤဖျဲးဒီးတၢ်ဆူးတၢ်ဆါကိးမံၤဒဲးန့ၣ်, ယအဲၣ်ဒိးဆိၣ်ဂ့ၤဆိၣ်ဝါသု ဒ်န့ၣ်စ့ၢ်ကီးလီၤ. ကိးဂၤဒဲး တၢ်ဘျုးအိၣ်ဆူၣ်ချ့. ဒီးတကတီၢ်အံၤသုကနၣ်ဝံၤလံနီၤ, သုကနၣ်မ့ၢ်ဝံၤဒီး တၢ်ဂ့ၢ်တၢ်ကျိၤသ့ၣ်တဖၣ် သုကပဲာ်ထံနီၤဖးနီၤ, သုကကွဲးလီၤဘၣ်သု comment နီၤ, သုကဟ့ၣ်ဒီးဘၣ်သုတၢ်ထံၣ် သုတၢ်ပာ်သူၣ်ပာ်သးလၢတၢ်ကစီၣ်တခါအံၤအဖီခိၣ်နီၤ, ဒီးတဘၣ်သးပ့ၤနီၣ်သးစၢ်တဂ့ၤနီၤ, ဟ့ၣ်ဂံၢ်ဘါ တဂၤလၢလီၢ်ကျဲသနၢၣ်ဒၣ်ဝဲ လၢပတၢ်အဲၣ်ဘၣ်က့ၤပထံကီၢ်ပှၤကလုာ်နီၤ, ဒီးအဝဲအံၤ အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤန့ၢ်အီၣ်ကဲပူၤဒုၣ်ပူၤဒါ, သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ်န့ၣ်နီၤ, ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲမ့ၢ်ဝဲဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.